Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, အခဲအံၤန့ၣ် ယဟဲဟးလိာ်ကွဲဝဲဒၣ်လၢ ထံလီၢ်ဆူလၢအမံၤဟူသၣ်ဖျါကတၢၢ်လၢဟီၣ်ခိၣ်ချၢ လၢအမ့ၢ်ဒၣ် Niagara Falls လၢအအိၣ်ဝဲဒၣ်လၢ အဝဲန့ၣ် အမဲရကၤဒီး Canada ကီၢ်ဆၢနာ်က့သ့ၣ်န့ၣ် ယဟဲဟးဝဲဒၣ်လၢ Canada တပၤန့ၣ် လၢ Ontario Canada ဖဲအံၤဒၣ်ဝဲ. ဘၣ်မနုၤဃိလဲၣ် လၢ Canada တပၤန့ၣ် နထံၣ်ဖျါဝဲဒၣ် ထံလီၢ်ဆူဖျါဂ့ၤဒိၣ်တစဲးအဃိသတးန့ၣ် ဟဲဝဲဒၣ်လၢဖဲအံၤန့ၣ်လီၤ. ဒီးယကပျးန့ၢ်ဝဲဒၣ်သု video တစဲးနီၤ, ဘၣ်ဃးဝဲဒၣ်လၢထံလီၢ်ဆူဝဲအံၤန့ၣ်နီၤ, သုကွၢ်ဝဲဒၣ်အဝဲန့ၣ် video လၢယဒိဝဲဒၣ်တနံၤညါအံၤသ့ၣ်တဖၣ်နီၤ. ဟဲအိၣ်ဝဲဒၣ်လၢတၢ်လီၢ်ဝဲန့ၣ် ပကွၢ်ကၠိလီၤဝဲဒၣ်ထံလီၢ်ဆူဖျါနီၤ. နကလဲၤလီၤဝဲဒၣ်လၢထံလီၢ်ဆူန့ၣ် နဘၣ်ပှ့ၤဝဲဒၣ် ticket လၢပှၤကလဲၤလီၤစၢၤနၤလၢ အဝဲန့ၣ် lift တခါအံၤမ့ၢ်နီၤ. လၢအံၤနမ့ၢ်အိၣ်လၢတၢ်ဖီခိၣ်ဖဲအံၤန့ၣ် နဘၣ်ပှ့ၤဝဲဒၣ် ticket ဖဲအံၤမ့ၢ်နီၤ, နဟဲလီၤလၢကျဲဖျါလၢ နပှ့ၤဝဲဒၣ် ticket two ways န့ၣ် တဘ့ၣ် 7 dollar ဘျဲၣ်မး, ဒီးဒ်န့ၣ် ပှၤကလဲၤလီၤစၢၤနၤလၢ lift တခါန့ၣ် မ့ၢ်ဝံၤန့ၣ် နကလဲၤလီၤလၢ ထံလီၢ်ဆူဖဲအံၤထံဧါ, ပကလဲၤလီၤလၢတၢ်ဖီလာ်ဖဲန့ၣ်မး, မ့ၢ်ဝံၤန့ၣ် နဟဲက့ၤထီၣ်အဝဲက့ၤဆှၢကဒါက့ၤနၤ, lift operator ကလဲၤစၢၤဘၣ်, ပလဲၤန့ၣ်ဖဲအံၤမး. ဖဲန့ၣ် ပှၤ scan ဝဲဒၣ် ticket ဝံၤအီၤဒ်န့ၣ် ပဟဲနုာ်လီၤဒၣ်လၢ lift အပူၤ, ခဲအံၤန့ၣ် ပကလဲၤလီၤဝဲဒၣ်လၢတၢ်ဖီလာ်အံၤဖဲနီၤ. လၢန့ၣ်ထံဧါနီၤ, ထံလီၢ်ဆူ, အံၤန့ၣ် ပကလဲၤလီၤဝဲဒၣ်လၢဖဲန့ၣ်, lift ကလဲၤလီၤဆှၢဘၣ်လၢဖဲန့ၣ်နီၤ. ကဲ တၢ်တခါအံၤန့ၣ် အက့ၤဆှၢထီၣ်ဆှၢလီၤဘၣ်ညီမး, ပအိၣ်လၢတၢ်ဖီခိၣ်မ့ၢ်ဧါ, ဟီလၢ hotel ဖဲန့ၣ်အီၤဒ်န့ၣ် ပဟဲလီၤ ပပှ့ၤဒၣ် ticket မ့ၢ်ကမ့ၢ်ဧါနီၤ, ဘျီဒ်န့ၣ် ပဟဲလီၤဒၢးဝဲဒၣ်တၢ်တခါအံၤ, ပဒၢးပဟဲလီၤန့ၣ်, ပဟဲလီၤလၢဖဲန့ၣ်ထံဧါ, ဘၣ်ပလဲၤလီၤလၢ ထံလီၢ်ဆူခါထံဧါ, ပမ့ၢ်ဟဲက့ၤန့ၣ် ပဟဲက့ၤထီၣ်ကဒီးဖဲအံၤ, ဒီးတၢ်တခါအံၤန့ၣ် ကက့ၤဆှၢထီၣ်ကဒါက့ၤဘၣ်လၢထးခီန့ၣ်, ဘျီန့ၣ် ပ hotel လၢတၢ်ဖီခိၣ်ဘၣ်မး. ခါန့ၣ်အက့ၤဘၣ်ထံၣ်အဝဲတခိၣ်န့ၣ်အက့ၤဘၣ်, အဝဲပတၢ်န့ၣ်လဲၤလီၤဝဲခဲအံၤ, ဟဲလီၤဝဲဒၣ်ဖဲန့ၣ်စဲး, ပဟဲလီၤတုၤလၢတၢ်ဖီလာ်ဖဲအံၤလံ, နထံၣ်ဧါလၢန့ၣ်န့ၣ် တၢ်ကွဲးအိၣ်ဖျါထီၣ်လၢန့ၣ်, ဒ်န့ၣ်တၢ်ကွဲးအိၣ်ဖျါထီၣ်ထီဘိလီၤန့ၣ်, လၢန့ၣ်ထံလီၢ်ဆူလၢဘၣ်ခီတက့ၢ်န့ၣ် ပှၤဟဲလီၤကွၢ်ဒီဒူၣ်ဒံးဧါ, ပှၤဟဲကွၢ်တၢ်အိၣ်ဒီဒူၣ်, လၢအံၤတိၤ ကးလံၣ်လိၤဖဲန့ၣ် ဒီးထံလီၢ်ဆူဖးဒိၣ်န့ၣ်, ထံလီၢ်ဆူဖးဒိၣ်န့ၣ် တၢ်ကွဲးကွံာ်ညါဒီး Canada အနီၣ် 100 ယူၤဝံၤဘီ လၢန့ၣ် ယအိၣ်ဝဲဒၣ်လၢ hotel တဖျၢၣ်အံၤမး ထံၣ်ဧါ, လၢ တၢ်တဖျၢၣ်အံၤ မ့ၢ်ဝံၤန့ၣ် ပကွၢ်ကၠိလီၤဒၣ်လၢထံလီၢ်ဆူဖျါမးန့ၣ်, ထံလီၢ်ဆူန့ၣ်လၢအံၤ, ဟးလၢ Canada ကိးဘၣ်ထံလီၢ်ဆူနီၤ, ယလီၢ်ခံဝဲန့ၣ် ကါကျဲမး ကဟးဝဲဝဲဒီး ဒီးလၢဖဲန့ၣ်န့ၣ် မ့ၢ်လဲၤလၢအဝဲတပၤန့ၣ် ကါကျဲဘၣ်ခီပၤန့ၣ် အဘူးဒိၣ်စဲးမး နကထံၣ်ဘၣ်ဒၣ် ထံလီၢ်ဆူခဲလၢာ်ခဲဆ့လီၤ. မုၢ်ကၢန့ၣ် ယလဲၤဝဲဒၣ်လၢ tower ခီၣ်ထံးအဃိန့ၣ် ယဟဲက့ၤဃီၤတၢ်တပၤအံၤလံဧါ, ဝံၤညါနီၤ. နမ့ၢ်အဲၣ်ဒိးဟဲဟးလၢ Niagara Falls န့ၣ် ဟဲလၢ Canada တပၤ, နမ့ၢ်အိၣ်လၢအမဲရကၤတပၤန့ၣ် နကွၢ်ရှဲကဆိဧါ, နမ့ၢ်ဟဲလၢ Canada တပၤန့ၣ် နကထံၣ်ဘၣ်ဒၣ်ထံလီၢ်ဆူသ့ၣ် စးလီၤအဝဲန့ၣ်ခိၣ်တိၤန့ၣ် တုၤလၢဖီလာ်န့ၣ် ခဲလၢာ်ခဲဆ့လီၤ. အဃိန့ၣ် နမ့ၢ်အဲၣ်ဒိးဟဲဟးလၢ Niagara Falls န့ၣ် ဟဲလၢ Canada တပၤ, မ့ၢ်အဲၣ်ဒိးထံဖိသၣ်ခွါဒိၣ်တၢ်ဂ့ၤန့ၣ် လၢအံၤထံၣ်ဧါ, လၢအံၤအဝဲန့ၣ် traffic ဒီးရဲဝဲဒၣ်မး, ပှၤလဲၤပအိၣ်ခိးဝဲဒၣ်ပကဖီကျဲန့ၣ်ထံၣ်ဧါ, ကဲ ဖိသၣ်ခွါဒိၣ်တၢ်ဂ့ၤနီၤ ပျးဘူးန့ၢ်သ့ၣ်စဲး ကဲ ယကပျးန့ၢ်ဝဲဒၣ်သု ပှၤဟဲဒိးထီၣ်ဝဲဒၣ် cruise နီၤ, ပှၤအိၣ်လၢအမဲရကၤပၤန့ၣ် ဟဲဒိးထီၣ်ဝဲဒၣ် cruise ကဘီဖဲန့ၣ်ထံၣ်ဧါ, လၢန့ၣ်ထံၣ်ဧါနီၤ, အဝဲသ့ၣ်ဟဲဒိးထီၣ်ဝဲဒၣ်ဖဲန့ၣ်, ဒီးမ့မ့ၢ်ဒၣ်လၢ Canada ပၤန့ၣ်လၢဖဲ ဒီးနထံၣ်ဧါ Canada ပၤန့ၣ် အဝဲသ့ၣ်ခးဝဲဒၣ်မူကၤစ့ခးလၢအဂီၤနီၤ, red, ဒီးမ့မ့ၢ်ဒၣ်လၢ US တပၤန့ၣ်နီၤ ကဲဒၣ်လၢအ blue. ကဲ ယကပျးန့ၢ်သုလၢတၢ်ဖီခိၣ်ဖဲအံၤန့ၣ်နီၤ, သုကွၢ်ဝဲဒၣ်နီၤ လၢအမဲရကၤတပၤဟဲဒိးဝဲဒၣ် cruise ထံၣ်ဧါနီၤ, လၢန့ၣ်အဆ့ကၤ blue ထံၣ်ဧါနီၤ, လၢန့ၣ်အဝဲသ့ၣ်လဲၤလၢထံလီၢ်ဆူခီၣ်ထံးန့ၣ်, လဲၤလၢထံလီၢ်ဆူခီၣ်ထံးန့ၣ် ဘၣ်ကးမူကၤဆ့ကၤတခါန့ၣ်လီၤ. အဝဲလီၤဂာ်ဝဲဒၣ်ဒ်သိးမူခိၣ်စူၤလီၤထံၣ်ဧါ ဂီၤဂီၤလဲၣ်န့ၣ် ပျးန့ၢ်သုခိၣ်ဂီၤဂီၤန့ၣ်, လဲၣ်န့ၣ် ကဲနီၤ, မ့ၢ်သုဟဲဟးန့ၣ်န့ၣ် ပျးန့ၢ်သုစံၣ်ဒိၣ်လဲၣ်န့ၣ်, စံၣ်ဒိၣ်လဲၣ်န့ၣ် ဟဲကွၢ်ကွၢ်တထံၣ် ဒီပုၢ်ဝဲၢ်သ့ၣ်, နကကွၢ်လၢသုကစၢ်တထံၣ် လၢအံၤယပျးသုနီၤ, ကျိဖဲ ပှၤဟဲကွၢ်တၢ်ဒီဒူၣ် လၢယကွၢ်ကၠိလီၤဝဲဒၣ်ထံနီၤ, လၢ Canada နီၤယၤ နသ့ၣ်န့ၣ်သ့ထံလီၤဆူအ့ၣ် ဖးဒိၣ်ဆ့ယါက့ဧါ, လၢ Canada နီၤတယၤအံၤဝဲဘီ မၤရှဲစးဝဲစဲးန့ၣ် okay ရှဲလံနီၤ နထံၣ်ဧါ အ့ၣ်ထံလီၤဆူဝံၤညါ ပှၤဟဲကွၢ်ဒီဒူၣ် လၢနံၣ်တၢပှဲၤ ယၤန့ၣ်သ့တၢပှဲၤနီၤ လၢနံၣ်တၢပှဲၤဖးဂ့ၤလီၤ တဲယၤနမ့ၢ်ဒိၣ်ထံၣ်ဝဲထံလီၤဆူလၢအဂ့ၤန့ၣ် ပှၤဟဲလၢ Canada တပၤ ပှၤပှဲၤမ့ၢ်လၢ Canada တပၤန့ၣ် ထံၣ် အဖျါ နကွၢ်ကၠိဃီၤတယၤဒီးအဒိးဝဲဒၣ်လၢနမဲာ်ကၠီန့ၣ် ကဲပကလဲၤလီၤကဒီးလၢခီၣ်ထံး ပဟဲတုၤလၢအဝဲန့ၣ်ထံလီၤဆူခီၣ်ထံးနီၤ ဘၣ်ဆၣ်လၢလီၢ်ခံန့ၣ် တၢ်ပှဲၤဂ့ၤညါ မုၢ်ဆဲးဒၣ် မုၢ်ဆဲးဒၣ် ဂ့ၤညါ လၢပျးန့ၢ်သ့လၢမဲာ်ညါ တၢ်ပှဲၤဖးထီညါန့ၣ် ဖဲန့ၣ်ကဘီတဘ့ၣ်န့ၣ် ကဘီတဘ့ၣ်န့ၣ် လဲၤလၢထံလီၤဆူခီၣ်ထံးန့ၣ်, ဖဲမ့ၢ်ထံၣ်န့ၣ် ယကလဲၤတဲာ်ဝဲဒၣ်ကဘီတခါအံၤမးထံၣ်ဧါ, ယဆိကမိၣ်သးတဘျုး တၢ်ဂဲၤခၢၣ်လီၤဘၣ်န့ၣ် ယကဟဲကိးယဖိဝဲ တၢ်အံၤတဟဲတုၤပနီၣ်ဘျီဘၣ်အဃိန့ၣ် ဟဲဆိလၢကစၢ်န့ၣ်, ဖဲန့ၣ်ကဘီတဘ့ၣ်န့ၣ် လဲၤလၢတၢ်ဂဲၤခီၣ်ထံးန့ၣ် လၢထံလီၤဆူခီၣ်ထံးန့ၣ်, ထံလီၤဆူခီၣ်ထံးန့ၣ်, ထံသ့ၣ်တဖၣ်န့ၣ် တမံၤတမံၤဧါ. လၢဖဲဘၣ်န့ၣ် နကထံၣ်ဘၣ်ထံလီၤဆူ ပှဲၤပှဲၤလီၤနထံၣ်ဧါ, ပှဲၤပှဲၤလီၤနီၤလၢ ဂ့ၤညါ, ဂ့ၤညါ. ဒီး story လၢယကတဲပၠးဝဲဒၣ်သုခဲအံၤန့ၣ် မ့ၢ်ဒၣ်တၢ်ကဲထီၣ်ဝဲဒၣ်လၢကၠီၣ်တဲာ်ကီၢ်ဒဝဲ, ဘၣ်သ့ၣ်သ့ၣ်သုကနၢ်ဟူဘူးလံ ဘၣ်ဆၣ်ဒီးပှၤတဂၤတဂၤတဲဝဲဒၣ် story ဒ်သိးဘၣ်အဃိန့ၣ်နီၤ ယကတဲပၠးဝဲဒၣ်သုနီၤ. ဒီးကၠီၣ်တဲာ်ကီၢ်န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢပှၤထံဖိကီၢ်ဖိ 90 မျးကယၤမ့ၢ်ဝဲဒၣ် ပှၤလၢ ဘူၣ်ထီၣ်ဘါထီၣ်ဝဲဒၣ် Buddha တၢ်ဘူၣ်တၢ်ဘါန့ၣ်လီၤ, Buddhism န့ၣ်လီၤ. ဒီးတၢ်လၢ Buddha တၢ်ဘူၣ်တၢ်ဘါန့ၣ်နီၤ သီခါနီၤ သ့ၣ်တဖၣ်န့ၣ် အဝဲသ့ၣ် ဘၣ်အၢၣ်လီၤအီလီၤဝဲဒၣ်သးလၢကအိၣ်မူဝဲဒၣ်တၢ်အိၣ်မူလၢအပှဲၤဝဲဒၣ်ဒီးသံးလါတဝဲနီၤ. ဒီးလၢတၢ်သ့ၣ်တဖၣ်န့ၣ်အကျါန့ၣ်နီၤ တၢ်လၢသီခါန့ၣ် ဟံၣ်ဖိဟံၣ်မါတသ့ဘၣ်, ဆီဟံၣ်ဆီဃီတသ့ဘၣ်, မံၤဃုပိာ်မုၣ်ပိာ်မၢၤ, မၤဃုပိာ်မုၣ်ပိာ်မၢၤတသ့ဘၣ်. တကးဒံးဘၣ်န့ၣ်နီၤ အဝဲသ့ၣ်ကဘၣ်စူးကွံာ်ညိကွံာ်ဝဲဒၣ် ဟီၣ်ခိၣ်နီၤ အတၢ်သူၣ်လီသးကွံသ့ၣ်တဖၣ် ဒီးကဘၣ်အိၣ်မူဝဲဒၣ်လၢအဝဲန့ၣ် ဒ်အဝဲန့ၣ် အတၢ်အၢၣ်လီၤဝဲဒၣ်အသိးမ့ၢ်နီၤ. ဘၣ်မနုၤဃိတုၤမ့ၢ်အကဲထီၣ်သီခါန့ၣ် အဝဲသ့ၣ်အၢၣ်လီၤဝဲဒၣ်သးလၢ ကဟံးန့ၢ်ဝဲဒၣ်တၢ်အိၣ်မူအကျဲဝဲန့ၣ်လၢ Buddha တဝဲနီၤ, အကစၢ်အနီၢ်ကစၢ်တဝဲအိၣ်မူပၠးတ့ၢ်ဝဲဒၣ်အသိးမ့ၢ်ဧါနီၤ, ဒီးသိၣ်လီသီလီတ့ၢ်ဝဲဒၣ်အသိးနီၤ. ဒီးတၢ်ကဲထီၣ်သးလၢကၠီၣ်တဲာ်ကီၢ်န့ၣ်နီၤ တမ့ၢ်ထဲတဘျီညါအံၤဘၣ်, နာ်က့တဘျီညါအံၤန့ၣ်နီၤ ပကတဲဒ်လဲၣ် သီဟူထီၣ်သးလီၤဝဲဒၣ် ဖးဒိၣ်ညါမ့ၢ်နီၤ တုၤလၢထံဒိၣ်ကီၢ်လဲၢ်ဒၣ်လဲာ်နီၤ. ဒီးတၢ်မၤသးဝဲအံၤန့ၣ်နီၤ ပှၤတဂၤအံၤန့ၣ် ယကကိးဝဲဒၣ်လၢ စံကးလီၤနီၤ, စံကးစံတၢ်န့ၣ်နီၤ ဒကၤမးမ့ၢ်နီၤ, ဒ်သိး ပျဲၢ်မုၣ်ကန့ၣ်မ့ၢ်ဧါနီၤ လၢအဝဲန့ၣ် မ့မ့ၢ်လၢသီခါ တၢ်ဘူၣ်တၢ်ဘါတၢ်ကီတၢ်လဲကန့ၣ်မ့ၢ်နီၤ. ဒီး လၢကၠီၣ်တဲာ်ကီၢ်ဝဲအံၤန့ၣ်နီၤ စံကးတဝဲန့ၣ် လၢအသးနံၣ်အိၣ်ဝဲဒၣ် 23 ဖဲန့ၣ်တဝဲန့ၣ် အဝဲ လဲၤဝဲဒၣ်လၢဖၠးလၢအအိၣ်ဝဲဒၣ်လၢ အအိၣ်ဝဲဒၣ်ဝ့ၢ်ဖဲန့ၣ်တဝဲနီၤ. ဘျီဒ်န့ၣ်နီၤ အဝဲထံၣ်ဝဲဒၣ်သီခါတဂၤအံၤဝဲန့ၣ်နီၤ အကွၢ်ဝဲဒၣ်ဂ့ၤနီၤ. ဘျီဒ်န့ၣ် အလဲၤမၤဘူဝဲဒၣ်သီခါတဂၤအံၤနီၤ. ဒီးသီခါတဂၤအံၤနာ်က့သ့ၣ်န့ၣ်နီၤ ကွၢ်ဝဲဒၣ်စံကးဂ့ၤနီၤ. အဃိသတးန့ၣ် အဝဲသ့ၣ်ခံဂၤန့ၣ်နီၤ စးထီၣ်မံဃုာ်လိာ်ဝဲဒၣ်သးနီၤ, စးထီၣ်ရ့လိာ်ဝဲဒၣ်သးနီၤ လၢအတဘၣ်ဘျီးဘၣ်ဒါဒီး Buddha တၢ်အိၣ်မူအကျဲဘၣ်နီၤ. ဒီးတၢ်လၢသီခါတဝဲန့ၣ်နီၤ ပှၤလဲၤမၤဘူၣ်လီၤဝဲဒၣ်တၢ်လၢသီခါဖၠးသ့ၣ်အိၣ်ဝဲဒၣ်အါမးမ့ၢ်ဧါနီၤ. အဃိသတးန့ၣ် သီခါတဝဲန့ၣ်နီၤ အဝဲ နီၢ်ကီၢ်န့ၣ် စ့သ့ၣ်တဖၣ်န့ၣ် ဘၣ်သူဝဲဒၣ်လၢတၢ်မၤဘူၣ်မၤဘါမ့ၢ်ဂ့ၤနီၤ, တၢ်ဘူၣ်အီၣ်ဘါအီၣ်ဝဲဒၣ် မုၢ်ကမဲဖိၣ်ဃဲဒ်န့ၣ်အဂီၢ်ဒီး တၢ်သူဝဲဒၣ်လၢတၢ်သူၣ်ထီၣ်ဖၠးဧိၤကၠိကီၢ်ဧိၤတၢ်ဒ်န့ၣ် ဘၣ်ဆၣ်ဒီးနီၤ သီခါတဝဲန့ၣ်နီၤ အဝဲကျိၣ်စ့သ့ၣ်တဖၣ်န့ၣ် ဟံးန့ၢ်သူဝဲဒၣ်နီၤ, ဒီးသူဝဲဒၣ်လၢမနုၤအဂီၢ်လဲၣ်နီၤ, ဟ့ၣ်ဝဲဒၣ်စံကးလၢကျိၣ်စ့သ့ၣ်တဖၣ်အံၤနီၤ, ဒီးစံကးတဝဲန့ၣ်နီၤ အိၣ်မူဘၣ်ဝဲနီၤ ဂ့ၤဒိၣ်ဒ်လၢအပူၤကွံာ်ဒ်တဝဲနီၤ, ဒီးသီခါတဂၤအံၤန့ၣ် ပှ့ၤန့ၢ်ဝဲဒၣ်အီၤ တၢ်ဖိတၢ်လံၤတၢ်ကယဲၢ်ဒၣ်ဝဲသးလီတၢ်ခဲလၢာ်ခဲဆ့နီၤ, ဘျီန့ၣ်နီၤ အဝဲန့ၣ်အဲၣ်ဘၣ်ဝဲဒၣ်သီခါတဂၤညါအံၤန့ၣ်, အဲၣ်ဘၣ်ဝဲဒၣ်သီခါတဂၤညါအံၤနီၤ, ဒီးဆိကမိၣ်ဝဲဒၣ်တုၤဒၣ်လဲာ်လၢအဲၣ်ဒိးဖျီဝဲဒၣ်လၢအသီခါတဂၤအံၤ, အဲၣ်ဒိးဖျီသးလၢသီခါတဂၤအံၤမ့ၢ်နီၤ, ဒီးသီခါတဂၤအံၤစ့ၢ်ကီးန့ၣ်နီၤ အဝဲပှ့ၤန့ၢ်ဝဲဒၣ်တၢ်လၢစံကးလိၣ်ဘၣ်ဝဲဒၣ်ခဲလၢာ်ခဲဆ့သ့ၣ်လီၤနီၤ, တဘျီန့ၣ် စံကးသးလီဝဲဒၣ်ကါ Mercedes အသီတခိၣ်နီၤ, ဒီး Mercedes ကါန့ၣ် အပှ့ၤဒိၣ်မးနီၤ, လဲၤပှ့ၤန့ၢ်ဝဲဒီးတခိၣ်နီၤ, ဘျီဒ်န့ၣ်နီၤ စံကးတဝဲန့ၣ်နီၤ အဝဲဒိးန့ၢ်ဘၣ်ဒၣ်ကျိၣ်စ့တၢ်ဆီၣ်ထွဲတကးဒံးဘၣ်န့ၣ်နီၤ emotional support မ့ၢ်နီၤ, ဒ်သိးသီခါတဂၤအံၤန့ၣ်နီၤ ပာ်ဖျါထီၣ်တၢ်အဲၣ်လၢအလိၤဒ်ဒ်ဘၣ်သ့ၣ်မ့ၢ်န့ၣ် အဝဲဘၣ်သးမုာ်နီၤ, ဘၣ်ဆၣ်ဒီးနီၤ မုၢ်တနံၤန့ၣ် အဝဲသ့ၣ်ညါဝဲဒၣ်လၢနီၤ သီခါဝဲအံၤန့ၣ်နီၤ တမံဃုာ်ဝဲဒၣ်ထဲလၢစံကးတဂၤဘၣ်, မံဃုာ်ဝဲဒၣ်ပိာ်မုၣ်အဂၤတကုာ်နီၤ, ဒီးတုၤမ့ၢ်စံကးသ့ၣ်ညါအီၤန့ၣ် အဝဲသူၣ်ဘၣ်ဒိသးဘၣ်ဒိဝဲဒၣ်နီၤ, ဘျီဒ်န့ၣ်နီၤ အဝဲသးဟးဂီၤဝဲဒၣ်, ဘၣ်မနုၤဃိလဲၣ် အဝဲဆိကမိၣ်ဝဲဒၣ်လၢ သီခါဝဲအံၤန့ၣ် အဲၣ်အီၤတဂၤလီၤနထံၣ်ဧါနီၤ, ဘၣ်ဆၣ်ဒီးသီခါဝဲအံၤန့ၣ်နီၤ အဲၣ်ဝဲဒၣ် ဒ်သိးမၤကုၢ်ပှၤပိာ်မုၣ်အဂၤသ့ၣ်အဃိန့ၣ်နီၤ အဝဲအတၢ်မုၢ်လၢ်လၢာ်ဒီးအသးဘၣ်ဒိဝဲဒၣ်နီၤ, ဖဲန့ၣ်တဝဲန့ၣ်နီၤ အဝဲပာ်တ့ၢ်ကွံာ်ဝဲဒၣ်သီခါတဂၤအံၤနီၤ, ဒီးဆိကမိၣ်ဝဲဒၣ်လၢနီၤ တမၤဃုာ်ဝဲလၢၤဘၣ်နီၤ, ဘၣ်ဆၣ်ဒီးဖဲန့ၣ်တဝဲန့ၣ်နီၤ စံကးတဝဲန့ၣ် အဝဲညီနုၢ်ဝဲဒၣ်လံလၢ အဝဲန့ၣ်န့ၢ်ဘၣ်ဒၣ်ကျိၣ်စ့နီၤ တၢ်မၤစၢၤလၢသီခါအိၣ်ဒ်န့ၣ်မ့ၢ်နီၤ, အဃိသတးန့ၣ်နီၤ မ့ၢ်တပာ်တီလၢၤဝဲဒၣ် ဒ်သိးမ့ၢ်တမၤဃုာ်လၢၤဝဲ ပာ်တီ မ့ၢ်တမၤဃုာ်လၢၤဝဲသီခါဘၣ်န့ၣ်နီၤ အကျိၣ်စ့တအိၣ်နီၤ, အဃိသတးန့ၣ် အဝဲဆိကမိၣ်ကူၣ်ထီၣ်ဒၣ် သီခါသးပှၢ်ကအိၣ်ဝဲဒၣ်ဒီဒူၣ်လၢအနးဘူးဒံးလီၤနီၤ, အဃိသတးန့ၣ်နီၤ အဝဲကူၣ်ထီၣ်ဝဲဒၣ်လၢ ကဟးမၤမုာ်မၤပျီၣ်ဝဲဒၣ်သီခါသ့ၣ်တဖၣ်အံၤ လၢကန့ၢ်ဘၣ်ဝဲဒၣ်စ့နီၤ, ဒီးအဝဲဒ်သိးအတၢ်အိၣ်မူတဝဲန့ၣ်နီၤ ကသူဘၣ်ဝဲဒၣ်စ့ပီပီလီလီနီၤ, အဝဲပှ့ၤထဲတၢ်ဖိတၢ်လံၤလၢ brand ဒ်သိး အမံၤဒိၣ် တၢ်ဖိတၢ်လံၤလၢအမံၤဒိၣ်သၣ်ဒိၣ်သ့ၣ် လဲၤ shopping တဘျီတဘျီန့ၣ်နၤနီၤ လဲၤဝဲဒၣ်လၢစ့ dollar လၢ အဝဲန့ၣ် လၢအကလးသ့ၣ်ထဲန့ၣ်ညါနီၤ, အဃိသတးန့ၣ် အဝဲန့ၢ်ဘၣ်ဝဲဒၣ်စ့ဖဲလဲၣ်နီၤ, န့ၢ်ဘၣ်ဝဲဒၣ်လၢသီခါသ့ၣ်တဖၣ်အံၤအိၣ်မ့ၢ်ဧါနီၤ, ဖဲန့ၣ်တဝဲန့ၣ် စံကးဆိကမိၣ်ဝဲဒၣ်နီၤ, ယကဘၣ်ကူၣ်ဝဲဒၣ်သီခါသ့ၣ်တဖၣ်အံၤနီၤ, ဘျီဒ်န့ၣ်နီၤ ဒ်သိးယကန့ၢ်ဘၣ်ဝဲဒၣ်စ့ဒီယဲၢ်ဂီၤဒီး အဝဲကူၣ်ထီၣ်ဝဲဒၣ်တၢ်ဒ်လဲၣ်နီၤ, အဝဲ ဖဲလၢအမံဃုာ်ဝဲဒၣ်ဒီးသီခါသ့ၣ်တဖၣ်အံၤမ့ၢ်ဂ့ၤနီၤ, လၢအလဲၤဒ်သိး ရ့လိာ်သးဆၢကတီၢ်မ့ၢ်ဂ့ၤသ့ၣ်န့ၣ် အဝဲဒိးပာ်ဝဲဒၣ် video သ့ၣ် ဒိးပာ်ဝဲဒၣ်တၢ်ဂီၤသ့ၣ်တဖၣ်န့ၣ်နီၤ, ဒီဒူၣ်နီၤ, မ့ၢ်ဝံၤအီၤဒ်န့ၣ်နီၤ အမ့ၢ်လိၣ်ဘၣ်စ့အီၤဒ်န့ၣ်နီၤ, အဆဲးဆီဝဲဒၣ်သီခါမ့ၢ်နီၤ, တဲဒၣ် နဘၣ်ဟ့ၣ်ယၤစ့ပှဲၤအံၤပှဲၤ, နမ့ၢ်တဟ့ၣ်ဘၣ်ဒ်န့ၣ်နီၤ ယကရၤလီၤ video ဝဲအံၤနီၤ, ယကရၤလီၤတၢ်ဂီၤဝဲအံၤဒ်န့ၣ်မ့ၢ်နီၤ, ဒီးသီခါသ့ၣ်တဖၣ်ပျံၤမ့ၢ်ဧါနီၤ, ဘျီန့ၣ်အတၢ်ဟ့ၣ်လီၤစ့နီၤ, ဒီးဝဲမၤဃုာ်ဝဲဒၣ်သီခါတဘျုးဂၤနီၤ, တဘျုးဂၤဒီး အဝဲန့ၢ်ဘၣ်ဝဲဒၣ်စ့ဒီဒူၣ်နီၤ, အဝဲအိၣ်ဝဲဒၣ်ဒီးအဟံၣ်ဃီသ့ၣ်မ့ၢ်ဂ့ၤ, အိၣ်ဒီးအကါသ့ၣ်မ့ၢ်ဂ့ၤ, တၢ်ဖိတၢ်လံၤသ့ၣ်မ့ၢ်ဂ့ၤ လၢအပှ့ၤဒိၣ်ကလံၤဒိၣ်လဲၣ်လဲၣ်လီၤနီၤ, ဒီးစံကးဝဲအံၤန့ၣ်နီၤ ခဲအံၤန့ၣ် အသးနံၣ်အိၣ်ဝဲဒၣ်လၢ 35 နံၣ်လံနီၤ, ဒီးဝဲမၤဃုာ်ဝဲဒၣ်အဝဲန့ၣ်သီခါသးပှၢ်တဘျုးဂၤညါနီၤ, ဒီးလၢအကျါန့ၣ်နီၤ ပာ်ဃုာ်စ့ၢ်ကီးဝဲဒၣ်သီခါဖးဒိၣ်တပၤလၢအအိၣ်ဝဲဒၣ်လၢအဝဲန့ၣ် ဘီကီၢ်ဖဲန့ၣ်တဝဲနီၤ, ဒီးသီခါဖးဒိၣ်ဝဲအံၤန့ၣ်နီၤ အဝဲအကၠိန့ၣ် ပှၤဟဲမၤဘူၣ်လီၤတၢ်အါနီၤ, ဒီးဒ်အမ့ၢ်သီခါဖးဒိၣ်အသိးန့ၣ်နီၤ ဘၣ်တၢ်ပာ်လုၢ်ပာ်ကဲဝဲဒၣ်အီၤ ဘၣ်တၢ်ယူးယီၣ်ပာ်ကဲဝဲဒၣ်အီၤနီၤ, ဒီးစံကးတဝဲန့ၣ်နီၤ အဝဲလဲၤရဲၣ်န့ၢ်ဝဲဒၣ်သီခါတဖၣ်ဒီးမံဃုာ်ဝဲဒၣ် ဒီးဒ်သိးယတဲမုၢ်ကၢၢ်န့ၣ် ဒိဃာ်ဝဲဒၣ် video ဒိဃာ်ဝဲဒၣ်တၢ်ဂီၤသ့ၣ်တဖၣ်နီၤ, ဘျီဒ်န့ၣ်နီၤ ဆဲးဆီဝဲဒၣ်ဒီးမၤန့ၢ်ဝဲဒၣ်စ့နီၤ, ဒီးတနံၤတဝဲန့ၣ်နီၤ စံကးတဝဲန့ၣ် အဝဲဒၢထီၣ်ဝဲဒၣ်နီၤ, တကးမုၣ်တဂၤအံၤနီၤ စကၤမးတဂၤအံၤန့ၣ်နီၤ အဝဲဒၢထီၣ်ဝဲဒၣ်နီၤ, အဝဲဒၢထီၣ်ဝဲဒၣ်န့ၣ် အဝဲတဲဒၣ်လၢအဒၢထီၣ်ဝဲဒၣ်လၢ သီခါဖးဒိၣ်အဲၣ်ဘီၣ်တဂၤအံၤမ့ၢ်နီၤ, ဒီးသီခါဖးဒိၣ် အဝဲမၤဃုာ်သီခါတဘျုးဂၤနီၤ, အဃိသတးန့ၣ် မ့ၢ်အဒၢထီၣ်ဖဲလဲၣ်ဂၤဒီးတဲတဘၣ်ဘၣ်နီၤ, ဒီးဘျီဒ်န့ၣ်နီၤ အဝဲလဲၤဝဲဒၣ်လၢသီခါဖးဒိၣ်ဂၤအံၤအအိၣ်နီၤ, ဘျီတဲဒၣ်လၢနဘၣ်ဟ့ၣ်လီၤဝဲဒၣ်သး စ့ယိၤနီၤ အကကွဲၢ် 200 နီၤ, နမ့ၢ်တဟ့ၣ်လီၤဘၣ်ဟီဒ်န့ၣ်နီၤ အဝဲန့ၣ် သးကပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့နီၤ, လၢ အဝဲန့ၣ် အဝဲဒိဃာ်ဒၣ်တၢ်ဂီၤသ့ၣ်တဖၣ်ကဒီဒူၣ်နီၤ, ဒ်သိးလၢသီခါထံၣ်ဝဲဒၣ်ခီၣ်အဖူလဲအီၣ်ဧါနီၤ, တၢ်ဒ်န့ၣ်သ့ၣ်တဖၣ်မ့ၢ်နီၤ. ဒီးမ့မ့ၢ်လၢဒ်သိးပဝဲနၤယၤမုၢ်ဆ့ၣ်မုၢ်ဂီၤဒီး တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအထူးခြားနီၤ. ဘၣ်ဆၣ်ဒီးနီၤ တၢ်လၢသီဘူၣ်သီခါန့ၣ်နီၤ ဘၣ်အိၣ်မူဝဲဒၣ်ဒ်တယၤအသိးမ့ၢ်ဧါနီၤ, ဘၣ်အိၣ်မူဝဲဒၣ်ဒီးအကျင့်သီလအိၣ်မ့ၢ်ဧါနီၤ. အဃိသတးန့ၣ်နီၤ တၢ်မၤကဲအံၤန့ၣ်နီၤ ကကဲထီၣ်တၢ်ဟူထီၣ်သးလီၤဖးဒိၣ်နီၤ, ဘျီဒ်န့ၣ် တၢ်မဲာ်ဆှးဖးဒိၣ်လီၤမ့ၢ်နီၤ. အဃိသတးန့ၣ် သီခါတဂၤန့ၣ်နီၤ အဝဲ ဟးဃ့ၢ်ထီၣ်ဝဲဒၣ်နီၤ, အဝဲလဲၤဃ့ၢ်ဝဲဒၣ်လၢ Cambodia တဝဲနီၤ. အဃိန့ၣ်နီၤ သီခါတဖးဒိၣ်တပၤလၢပှၤသ့ၣ်ညါအီၤ ပှၤဘူၣ်ထီၣ်ဘါထီၣ် ပှၤယူးယီၣ်ပာ်ကဲ ဟါမၢ်တတူၢ်ကလာ်အီၤဒ်န့ၣ်နီၤ ကဲထီၣ်တၢ်သံကွၢ်မ့ၢ်ဧါနီၤ. ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လူၤစိာ်စၢ်ဝဲဒၣ်နီၤ. ဘျီဒ်န့ၣ်နီၤ ပှၤထံၣ်န့ၢ်က့ၤဒၣ်သီခါဝဲအံၤလၢအဝဲန့ၣ် Cambodia တဝဲနီၤ. ဘျီဒ်န့ၣ်နီၤ ပှၤသံကွၢ်အီၤဒီး အဝဲတဲပၠးဝဲဒၣ်နီၤလၢ စ့ကၢ်တဝဲန့ၣ် ဆဲးဆီၣ်ဝဲဒၣ်အီၣ်အဃိန့ၣ်မ့ၢ်နီၤ အဝဲပျံၤတၢ်ဒီး အဝဲမဲာ်ဆှးတၢ်အဃိန့ၣ် အဝဲဟးစံးဝဲဒၣ်ဒ်န့ၣ်နီၤ. ဒီးဖဲန့ၣ်န့ၣ် သီခါအဂၤလၢ အဘၣ်ဝဲဒၣ် စ့ကၢ်အဝဲန့ၣ်အထုမ့ၢ်နီၤ ဒ်သိးအတၢ်ရဲၣ်န့ၣ်ဒီး အဝဲန့ၣ် ဘၣ်ဝဲဒၣ်စ့ကၢ်တၢ်ကူၣ်ထီၣ်ကန့ၣ်န့ၣ် အိၣ်ဝဲဒၣ်ဒီဒူၣ်စ့ၢ်ကီးလီၤနီၤ. ဖဲန့ၣ်တဝဲန့ၣ် ပှၤစံးဝဲဒၣ်အီၤန့ၣ်န့ၣ် ပလံးသ့ၣ်တဖၣ်မ့ၢ်နီၤ စံးအီၤန့ၣ် ဖျါထီၣ်ဝဲဒၣ်လၢစ့ကၢ်ဝဲန့ၣ်နီၤ မံဃုာ်ဝဲဒၣ်သီခါန့ၣ်နီၤ တဘျုးပၢ်နီၤ ကအိၣ်လၢအဂၤ 20 သ့ၣ်ညါနီၤ. အဂၤ 20 သ့ၣ်ညါဒီးန့ၣ်လၢ သီခါအကျါန့ၣ်လၢအမံၤဟူသၣ်ဖျါလၢသီခါဖးဒိၣ်န့ၣ် ခွံပၢ်ညါနီၤ. ဘျီဒ်န့ၣ်နီၤ လၢ 3 နံၣ်အတီၢ်ပူၤနီၤ လၢအဝဲဖးယံာ်ဖးယံာ် အဝဲမၤအီၣ်စ့ကန့ၣ် ဖးယံာ်လံနာ်က့သ့ၣ် ပှၤက့ၤကွၢ်က့ၤလၢအဘူးကတၢၢ် 3 နံၣ်တဝဲန့ၣ်နီၤ အဝဲလံၣ်အီၣ်လီအီၣ်ဝဲဒၣ်စ့န့ၣ်နီၤ ထီၣ်ဘးဝဲဒၣ်လၢစ့ယိၤန့ၣ်နီၤ အကကွဲၢ် 385 ကကွဲၢ်ညါနီၤ. တၢ်န့ၣ်လၢစ့ dollar န့ၣ် ကဲဝဲဒၣ်လၢ 11.5 နီၤ. ပကတဲပှၤမၤလၢ 11 million ညါနီၤ, 11 ကကွဲၢ်ညါနီၤ. အဃိသတးန့ၣ်နီၤ ပလံးတဝဲန့ၣ်နီၤ အဝဲစံးကွၢ်ဝဲဒၣ်တၢ်ဂ့ၢ်တၢ်ကျိၤနီၤ ဆဲးကွၢ်ဝဲဒၣ်ဘျီဒ်န့ၣ်နီၤ ဆဲးဝဲဒၣ်စ့ကၢ် phone စ့ၢ်ကီးနီၤ. ဘျီဒ်န့ၣ် သီခါအဂၤသ့ၣ်တဖၣ်နီၤ အဝဲန့ၣ် ပကတဲဒ်လဲၣ်နီၤ အၢၣ်လီၤတၢ်ကမၣ်မ့ၢ်ဂ့ၤနီၤ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖျါထီၣ်က့ၤဝဲဒၣ် ဒီးပလံးထံၣ်န့ၢ်ဝဲဒၣ်လၢ စ့ကၢ်တဝဲန့ၣ်နီၤ ပှၤစံးဝဲဒၣ် phone န့ၣ် အ phone တဘျုးဖျၢၣ်နီၤ. ဘျီန့ၣ်ဒိဃာ်ဝဲဒၣ် video သ့ၣ်မ့ၢ်တၢ်ဂီၤသ့ၣ်မ့ၢ်ဂ့ၤလၢ အဝဲဒီးသီခါတဝဲန့ၣ်နီၤ ဒ်သိး တၢ်အိၣ်ဖံးအိၣ်ညၣ်ကန့ၣ်မ့ၢ်နီၤ ကအိၣ်ဝဲဒၣ်လၢ video န့ၣ် ဒီးကအိၣ်ဝဲဒၣ်လၢ တၢ်ဂီၤမ့ၢ်ခဲလၢာ်ခဲဆ့န့ၣ် အခါ 800,000 ဘျဲၣ်ညါ ဒီပုၢ်ဝဲၢ် 800,000 ဘျဲၣ်ညါနီၤ. အဃိသတးန့ၣ် သီခါသ့ၣ်တဖၣ်အံၤပျံၤတၢ်စဲးဃဲနီၤ. အဝဲအံၤန့ၣ်မ့ၢ်ဒၣ်တၢ်ဂ့ၢ်လၢအပၢၢ်ထီၣ်ဝဲဒၣ်လၢကၠီၣ်တဲၣ်ကီၢ်နီၤ. သုဘၣ်သ့ၣ်သုကနၢ်ဟူဘၣ်နီၤ. အဃိသတးန့ၣ် တၢ်လၢအလီၤတဲာ်မ့ၢ်အိၣ်ဒီး သုကွဲးလီၤဝဲဒၣ်လၢ comment. အဝဲအံၤန့ၣ်မ့ၢ်ဝဲဒၣ်တနံၤညါအံၤနီၤ တၢ်လၢဟ့ၣ်ခီဟ့ၣ်နီၤဝဲဒၣ်သုသ့ၣ်တဖၣ်နီၤ. သုဒိကနၣ်မ့ၢ်မုာ်ဒီးဟ့ၣ်ယၤ thumbs up ကွဲးလီၤ comment, subscribe လၢ YouTube channel, follow Facebook page န့ၣ်တက့ၢ်. တၢ်ဘျုးကိးဂၤဒဲး.